Okay နီၤ, တဂီၤညါအံၤန့ၣ် ပဟဲဒီး ယကဟဲထံၣ်လိာ်သးဒီးဖါတံၢ်တဂၤမ့ၢ်နီၤ, အိၣ်ဖဲလၢဒဲကဝီၤပူၤ မဲာ်လီၤဘၣ်ကဘၣ်ကဲဒဲကဝီၤပူၤအဃိန့ၣ် ယဟးန့ၣ်ထံၣ်ဘၣ်ဒီးတၢ်သူၣ်ပျၢ်သ့ၣ်တဖၣ်န့ၣ် ထံၣ်လၢဖါတံၢ်တဂၤန့ၣ် အဝဲန့ၣ်အကျိာ်န့ၣ် ဂ့ၤဒိၣ်မးလီၤဆီမ့ၢ်နီၤ, အဃိန့ၣ် ယကဟဲဒီးသံကွၢ်ဘၣ်ဃးဒီး မ့ၢ်အသူၣ်ဝဲဒၣ် တၢ်ဒွးလၢသူၣ်ဝဲဒ်လဲၣ်, ဒီးအမၤဒၣ်ပှံၢ်ဧါ အသူၣ်ဝဲဒၣ်လၢတၢ်ဆံၣ်ဧါန့ၣ် တခါခါနီၤ, ယသံကွၢ်တခါခါ ကတဲယၤဘၣ်ဃးဒီးတၢ်ဖိလံၤလၢအသူၣ်သ့ၣ်တဖၣ်နီၤ, အဃိန့ၣ် အဂ့ၤဧါတဂ့ၤဧါန့ၣ် ပလဲၤကွၢ်သကိးလၢတဘျီညါအံၤမ့ၢ်နီၤ, ကဲပကလဲၤနီၤနီၤ. အဃိခဲအံၤဒ် ပဟဲလီၤ ပဟဲလၢဖါတံၢ်အအိၣ်လၢမၤတုၤလၢမး အဃိန့ၣ် ပကနဲၣ်ပၠးဖါတံၢ်လၢ ကဲ ပကနဲၣ်ပၠးဘျုးသးဖိလၢဖါတံၢ်မး, အဝဲနီၤ, okay, တံၤတဂီၤညါအံၤန့ၣ်နီၤ အဲၣ်ဒိးသံကွၢ်ဘၣ်ဃးဒီးနတၢ်သူၣ်တၢ်ပျၢ်သ့ၣ်တဖၣ်နီၤ, နသူၣ်အီၤဒ်လဲၣ် ပထံၣ်ဘၣ်လၢနတၢ်သူၣ်တၢ်ပျၢ်သ့ၣ်ဂ့ၤဒိၣ်မးအဃိန့ၣ် နတဲဝဲတခါတခါတခါနီၤ, စးလၢနသူၣ်လီၤ ဒီးနသူၣ်အီၤ နတဲမ့ၢ်ဝံၤမး ပကဒိးပၠးဒၣ်ဘျုးသးဖိသ့ၣ်တဖၣ်လၢနတၢ်သူၣ်ပျၢ်သ့ၣ်တဖၣ်နီၤဒ်နီၤ. အဝဲတၢ်သူၣ်တၢ်ပျၢ်တခါအံၤန့ၣ် အဝဲဘၣ်ဃးလၢ တၢ်လုၢ်အီၣ်နီၢ်ခိသးသမူအဂီၢ်လီၤမး, အခီပညီ ပအိၣ်လၢဒဲကဝီၤန့ၣ် ပဟးထီၣ်က့ၤလီၤန့ၣ် ကဲဝဲတၢ်ခွဲးတၢ်ယာ်တအိၣ်ဘၣ်, ပဟးဃုဖံးဃုမၤလၢအဂၤတၢ်ခွဲးတၢ်ယာ်တအိၣ်ဘၣ်အဃိန့ၣ်န့ၣ် ပမၤန့ၢ်ဝဲဒၣ်တၢ်လီၢ်တၢ်ကျဲလၢဒဲကဝီၤပူၤ လၢဟံၣ်ခီၣ်ထံးတကဲတမှဲအဃိန့ၣ်ဒီး ပသူၣ်အီၣ်ဖျးအီၣ်တၢ် အလီၢ်ဝဲတကဲတမှဲဒီး မ့မ့ၢ်ကွၢ်က့ၤလၢ ဟံၣ်ဖိဃီဖိတၢ်သူၣ်တၢ်သၢဒီးမၤသး ဘီကၢ်လီၤဝဲကဲမး, မ့တမ့ၢ်န့ၣ်န့ၣ် ပမ့ၢ်ဘၣ်ပှ့ၤအီၣ်လုၢ်အီၣ်န့ၣ် ကဲတၢ်ကီတၢ်ခဲလၢပဂီၢ်, အဃိသတးန့ၣ်န့ၣ် ပသူၣ်အီၣ်ဖျးအီၣ်တၢ် ဒ်လီၤမး တကဲတမှဲလၢဟံၣ်ဖိဃီဖိအဂီၢ် အဝဲလီၤမး တကဲတမှဲ ဒီးတံၤဒီးတၢ်သူၣ်ဖျးလၢနသူၣ်အီၤသ့ၣ်တဖၣ်န့ၣ် မ့ၢ်နသူလၢကသံၣ်ကသီဧါ, မ့တမ့ၢ်နသူလၢမတၤတဂၤတမံၤမံၤဧါနီၤ, အဲၣ်ဒိးသံကွၢ်ခဲန့ၣ်ကဲမး. အဝဲသတးတခါအံၤန့ၣ် ပသူလၢကသံၣ်ကသီန့ၣ် ပတသူဘၣ် ကဲဝဲပမၤလၢ nature လီၤမး, ဘၣ်ဃးလၢ တၢ်ဖိမဲကဂ့ၤထီၣ်အဂီၢ်တခါန့ၣ်န့ၣ် ကဲဝဲပသူလၢ nature လီၤ. အဝဲန့ၣ် ဒ်သိးတၢ်မ့ၢ်တၢ်ဘိအဖီလာ်ဝဲအံၤန့ၣ် လၢအဖီလာ်န့ၣ် ကဲဝဲပပၢနုာ်လီၤဝဲဒၣ်သ့ၣ်လၣ်ဃ့, သ့ၣ်လၣ်ဃ့ဘီန့ၣ် ပမၤလီၤဝဲဒၣ်ဒီး ခီပညီ ဒ်သိးတၢ်အ့ၣ်တၢ်ဆံၣ်, တၢ်အ့ၣ်တၢ်ဆံၣ်လၢအဖီလာ်ဝံၤဘီန့ၣ် ပတလၢ်လီၤဘၢဝဲဒၣ်ဖီခိၣ်လၢဟီၣ်ခိၣ်ဘီန့ၣ် ပသူၣ်လီၤတၢ်ဖိမဲ, အဝဲနမ့ၢ်ကွၢ်လၢတၢ်ဖိမဲလၢအမုၢ်ဖုၣ်ဆၢန့ၣ်န့ၣ် အဝဲ ကးဝဲဒၣ်လၢအဂ့ၢ်ကးလီၤဖီခိၣ်လီၤ. အဃိန့ၣ် နမ့ၢ်မၤန့ၢ် ဟီၣ်ကၠီလၢတၢ်ဖီလာ်မ့ၢ်ယိာ်န့ၣ် အဝဲလဲၤလီၤတတုၤဘၣ်န့ၣ် ကဲဝဲမုၢ်တဂ့ၤအဃိန့ၣ် လၢဟီၣ်ခိၣ်ဘ့ၣ်ခိၣ်န့ၣ် ပဘှဲၣ်န့ၢ်အီၤဒီးတၢ်အ့ၣ်ကမူၣ်မး ဒ်သိးကျီၢ်အ့ၣ်ဃ့ဂ့ၤ ဆီအ့ၣ်ဂ့ၤ ဒီးအဝဲန့ၣ်ထိၣ်အ့ၣ်မး ပမၤန့ၢ်အီၤဒ်န့ၣ်ဘၣ်ဒီး အဝဲဂ့ၤထီၣ်လီၤ. အဂ့ၤထီၣ်ဒီးပှၤလီၤဘၣ် ပမ့ၢ်သူလၢ ကသံၣ်ကပၤဟီန့ၣ် ပပှ့ၤဒီးပပှ့ၤတန့ၢ်က့ၤဘၣ် ဒီးမ့ၢ်ကွၢ်လၢတၢ်အိၣ်ဆူၣ်ချ့အဂီၢ်ဒီး တမ့ၢ်တၢ်လၢ ကဲဘျုးကဲဖှိၣ်က့ၤဘၣ်အဃိသတးန့ၣ် ပမၤတၢ်လၢ nature လီၤမးတၢ်တခါအံၤ. Okay, okay နီၤ, ကဲ ခဲအံၤဒ်န့ၣ် ပသ့ၣ်ညါလီၤနီၤ, အဝဲဒ်သူဝဲဒၣ်ဒ်ဘၣ်ဃးဒီး တံၤဒ်ပာ်နီၣ်မံၤအဃိန့ၣ် ပအီၣ်ဒ်ဂ့ၤလီၤ ကဲဘျုးလၢပဂီၢ်လီၤ တၢ်အိၣ်ဆူၣ်အိၣ်ချ့သ့ၣ်တဖၣ်ဂ့ၤလီၤ. အဃိန့ၣ်ဒ် ခဲဒ်ပကလဲၤမၢဟးစၢၤဝဲတခါခါလၢ အကျိာ်ဖဲတလဲၤဘၣ် ဘၣ်ဆၣ်သနာ်က့ တၢ်ကတိၤတၢ်န့ၣ်ဂ့ၤမးနီၤ. အဃိန့ၣ် ဖါတံၢ်ကဟးစၢၤဝဲတခါခါမးနီၤ, ဘၣ်ကတဲယၤပှၤတၢ်ဒိးလၣ်တခါအံၤ အမံၤမ့ၢ်အသၣ်တခါခါခါမး. အဝဲ တၢ်သူၣ်တၢ်ဖျးန့ၣ် ခီပညီ ပမ့ၢ်သူၣ်လီၤဒီး ပမ့ၢ်ဖှံလီၤတဘျီန့ၣ် ကဲဝဲတၢ်ချံတၢ်သၣ်န့ၣ် ပှၤဟ့ၣ်လီၤပှၤလၢတဘျီဂီၢ်တဘျီဂီၢ်န့ၣ် ကဲဝဲတအါဘၣ်. ဒ်သိးပမၤသုတလီၤဂီၢ်ဂီၢ်န့ၣ် ကဲဝဲအဆိကတၢၢ်န့ၣ် ဒ်သိးမ့မ့ၢ်လၢတဘၣ်ဖိန့ၣ် ပဝီန့ၣ်ဆိအလီၢ်ယါန့ၣ်နီၤ. ပဝီန့ၣ်ဆိ ပဖှံလီၤယါအံၤ, ပဖှံလီၤဒ်အံၤဝံၤအီၤန့ၣ် တုၤလၢအဂ့ၤကဲဘၣ်န့ၣ် အကဲဘျီန့ၣ်န့ၣ် ပကဲက့ၤအီၤ, ပကဲအီၤန့ၣ် ကဲဝဲတၢ်ချံန့ၣ် နမ့ၢ်မၤလီၤဖဲ တစဲးဖိန့ၣ် အဝဲ နကဲဖးဂီၤန့ၣ် အဝဲန့ၢ်ဝဲဒၣ် ဒီဒူၣ်လီၤမး. နမ့ၢ်ဖှံလီၤယါန့ၣ်န့ၣ် ကဲဝဲလၢတၢ်ချံအါ, တၢ်ချံန့ၣ် တအါတဂီၢ်ဘၣ်အဃိန့ၣ် ပသူအီၤလၢ တစဲးတမှဲၤလီၤမး. ပမၤယါန့ၣ် ဝံၤဘၣ်န့ၣ် တၢ်လီၢ်တၢ်ကျဲလၢအတအိၣ်လၢ ဒ်သိးမ့မ့ၢ်ဒ်သိးတၢ်တခါအံၤန့ၣ် ကဲဝဲတၢ်တခါအံၤန့ၣ် ကဲဝဲဒၣ်မး ကသ့ၣ်ခီၣ်မဲာ်ဒိၣ်ခါအံၤ ကဲမ့မ့ၢ်လၢ တၢ်ကရၢကရိဒီး အဝဲတဟ့ၣ်လီၤပှၤချံဘၣ်. ဘၣ်ဆၣ်သနာ်က့ ပကွၢ်က့ၤလၢအမ့ၢ်ဒၣ်လၢဟီၣ်ခိၣ်ဘ့ၣ်ခိၣ်ဖဲအံၤဒီး ပအီၣ်ထၢနံၣ်က့ၤဒီး ပစူးန့ၢ်မး. အကဲတၢ်တခါအံၤ ဘၣ်ဃးလၢတၢ်အိၣ်ဆူၣ်အိၣ်ချ့အဂီၢ်န့ၣ် ပသူၣ်အဝဲဂ့ၤဒီးကသံၣ်ကသီအဃိန့ၣ် ပသူအီၤလီၤမး. ဒီးမ့မ့ၢ်ဘၣ်ဃးဒ်သိးလၢတၢ်လီၢ်လံၤတကလုာ်ဟီန့ၣ် အကဲဝဲလၢ ဟီၣ်ခိၣ်ဘ့ၣ်တလဲၤဘၣ်နီၤ. ဟီၣ်ခိၣ်ဘ့ၣ်တအါဘၣ်အဃိန့ၣ် ဒ်သိးကအါထီၣ်အဂီၢ်န့ၣ် ပမၤလီၤန့ၢ်တၢ်လီၢ် ပမ့ၢ်တီလီၢ်ခိၣ်ဖိန့ၣ် အမ့ၢ်ဘံန့ၣ် ဟီၣ်ခိၣ်ကလီၤလး ဒ်သိးသုတလီၤလးအဂီၢ်န့ၣ် ပမၤတကွၢ်တစဲးဖိ, ပမၤတကွၢ်တစဲးဖိဘၣ်န့ၣ် တၢ်လီၢ်လၢအအိၣ်ခီလီၤဝံၤ တၢ်လီၢ်လဲၤခါန့ၣ် ကဲဝဲဒၣ်လၢတကျိၤလၢတကျိၤန့ၣ် တၢ်ဘၢၣ်စၢၤန့ၣ်န့ၣ် ကဲဝဲခိၣ်ဖိအဃိသတးန့ၣ် ဒ်သိးတၢ်လီၢ်ကအါထီၣ်အဂီၢ်န့ၣ်န့ၣ် ပတ့အီၤန့ၢ်ဝဲတၢ်လီၢ်ယါအံၤ, ပတ့အီၤန့ၢ်ဝဲတၢ်လီၢ်ယါအံၤဝဲန့ၣ် ပဒါလီၤန့ၢ်အခံ, ပဒါလီၤခံန့ၣ် ပတဒါလၢတၢ်ဝဲတဂၤနီၤ, အဝဲကိးကံဘိမ့ၢ်ဂ့ၤ သ့ၣ်ဒ့ဝၣ်ဒ့လီၤနီၤ, မ့ၢ်ဝံၤဝဲန့ၣ် အမ့ၢ်လီၤဃးန့ၣ် ပမၤလီၤဆူၣ်ဝဲဖဲဒီးကဲထီၣ်က့ၤဟီၣ်ကၠီခဲလၢာ်လီၤ. လၢပမၤတၢ်တခါအံၤဝံၤအဖီခိၣ်န့ၣ် ပဒါလီၤဝဲဒၣ်လၢ သ့ၣ်လၣ်ဃ့ဝၣ်လၣ်ဃ့ဝံၤဝဲန့ၣ် ပမၤဒီးတၢ်အ့ၣ်တၢ်ဆံၣ် ဝံၤဝဲန့ၣ် ပမၤဘၢဟီၣ်ခိၣ် ဝံၤဝဲန့ၣ် ပသူၣ်လီၤလၢအဖီခိၣ် အဝဲန့ၣ်န့ၣ် အဂ့ၤလီၤမး တဘျီဂီၢ်တဘျီဂီၢ်. အဝဲဒ်သိးဝဲအံၤ လၢၢ်ခိၣ်လီၤနီၤ, လၢၢ်ခိၣ်န့ၣ် နသူၣ်အီၤတၢ်တဂ့ၤဘၣ်နီၤ, ဒ်သိးကသ့အဂီၢ်န့ၣ် တၢ်လီၢ်အိၣ်ခီလီၤဝံၤ ကဲတၢ်လီၢ်တလဲၤဘၣ်. အဃိန့ၣ်န့ၣ် ပတ့ထီၣ် ပမၤတြီထီၣ်န့ၢ်အလီၢ်ဒ်သိးလၢအဘီၣ်တခါန့ၣ် ပတီၢ်န့ၢ်အီၤယၤခီယၤခီဝံၤဝဲန့ၣ် ပလဲၤလီၤဟီၣ်ခိၣ်လၢလၢၢ်ဖီခိၣ်ယါအံၤ, ဘၣ်န့ၣ်ပသူၣ်လီၤလီၤ. အဝဲန့ၣ်ဂ့ၤ အဂၤတခါ တၢ်လီၢ်လၢ မ့မ့ၢ်တၢ်မ့ၢ်တၢ်ဘိလၢအထီမ့ၢ်န့ၣ်န့ၣ် ကဲဝဲပမ့ၢ်သူၣ်အီၤလၢ တၢ်လီၢ်န့ၣ် ပလိၣ်ကီအီၤမး ခီပညီပကသူၣ်လီၤတဘၣ်ဒိဖိ ဒ်သိး တၢ်တဘၣ်ဒိအလီၢ်သံတယၤဂီၢ်န့ၣ် မ့မ့ၢ်လၢတၢ်မ့ၢ်တၢ်ဘိအထီဒ်သိး မိၢ်ဂံၢ်ထူၣ်မ့ၢ်ဂ့ၤ, တကီၢ်ထူၣ်မ့ၢ်ဂ့ၤ ကဲပမၤလၢဘူပူၤနီၤ, ပသူၣ်အီၤလၢဘူန့ၣ် ဒ်န့ၣ်လီၤ. ပပဲန့ၢ်လီၤတၢ်တဃိးတဃာ်ဒီး ပပဲန့ၢ်လီၤတၢ်အံၣ်တၢ်ဆံးလီၤ. ဒီးပသူၣ်လီၤလၢဘူယါအံၤန့ၣ် အဝဲတၢ်မ့ၢ်တၢ်ဘိထီန့ၣ် အဂ့ၢ်မ့ၢ်ကးပှဲၤဘူတဖျၢၣ်န့ၣ် ကဲဝဲကတူၢ်ဝဲ တနံၣ်ဘျဲၣ်ညါမး ပကအီၣ်ဘၣ်အီၤန့ၣ် အဂၤတခါ ဒ်သိးအဒိလီၤ ဒ်သိးဘူဝဲန့ၣ် ကဲပသူၣ်အီၤတကီၢ်ဖိနီၤ, တကီၢ်, မ့မ့ၢ်ဒ်သိးအံၤန့ၣ် ကဲတၢ်လီၢ်တအိၣ်န့ၣ် ပတ့အီၤန့ၢ်အလီၢ်ဝဲအံၤန့ၣ်, ပတ့အီၤန့ၢ်အလီၢ်န့ၣ် ပမၤန့ၢ်အဘီၣ်ဒီး ပတီအီၤယါအံၤ, ပတီဝဲန့ၣ် အကဲဝဲပမၤန့ၢ်ဟီၣ်ခိၣ်ယါအံၤဘၣ်ဒီး ပသူၣ်အီၤတၢ်, အဝဲအံၤန့ၣ် ကဲဝဲလၢတၢ်လီၢ်တၢ်ကျဲတအိၣ်ဘၣ်အဃိနီၤ, အဝဲကိးကံထူၣ်လီၤနီၤ တၢ်တခါအံၤ, အဝဲမ့ၢ်လီၤပှီၢ်န့ၣ် အဝဲကဲထီၣ်က့ၤဟီၣ်ကၠီလီၤတၢ်တခါအံၤ, လၢခံန့ၣ် ပဆီတလဲကလၢအသီလီၤ, အဝဲန့ၣ် မ်မ့မ့ၢ်လၢတၢ်တခါအံၤဟီ ကဲဝဲအိၣ်လၢတနံၣ်အဘျဲၣ်န့ၣ်လီၤ, ပအိၣ်လၢခံနံၣ်လၢအဃိသတးန့ၣ် မၤသးဂ့ၤတဒိၣ်လၢၤဘၣ်. ဒ်သိး အဝဲန့ၣ် လ့ပၢ် ဒ်သိးတကီၢ်ဆံၣ်, တကီၢ်ဆံၣ်န့ၣ် အဝဲန့ၣ် ပသူၣ်လၢလၢၢ်ခိၣ်က့လီၤ, ပတ့အီၤန့ၢ်အလီၢ်န့ၣ်, ပတ့အီၤန့ၢ်အလီၢ်န့ၣ် ပမၤလၢလၢၢ်ခိၣ်က့လီၤ, လၢၢ်ခိၣ်န့ၣ် ပမၤန့ၢ်အီၤဒီး မီၣ်တီၢ်ပူၤအဘ့ဝဲန့ၣ်ထံၣ်ဧါ, နဘ့ၣ်တဘျံးအီၤဝဲန့ၣ် အကဲထီၣ်ဝဲတၢ်ဒၢတဖျၢၣ်လီၤဝဲန့ၣ် ပဝီလီၤဖဲန့ၣ်ဝဲန့ၣ် ပပာ်လီၤဟီၣ်ခိၣ် ပသူၣ်လီၤတကီၢ်ဆံၣ်, အဝဲအသးဝံၤက့နီၤ နကွၢ်, သးဆံးမီၢ် မ့မ့ၢ်မၤသးလၢအါက့ၤအဃိသတးန့ၣ် အဝဲအမၤသးအသးဖျါစှၤ, စှၤအီၤန့ၣ် တၢ်န့ၣ်မ့ၢ်လဲၤပဲာ်တၢ်လၢန့ၣ် အသးအိၣ်ဒီဒူၣ်လီၤနီၤ, အဝဲန့ၣ်အသးအိၣ်, အသးဂ့ၤလီၤ အဝဲန့ၣ်တဝီတဝီန့ၣ် မၤဒီးအီက့လီၤ, တၢ်တခါအံၤန့ၣ်န့ၣ် ယစၢ်ကွၢ်ဝဲဒၣ် ပှၤကတဲဝဲလၢတဘၣ်ဘိၣ်မး ယလဲၤပှ့ၤန့ၢ်တဘၣ်ဘိၣ်အကျဲန့ၣ် တဘိၣ်ယဲက့ၤသူၣ်စၢ်ဘၣ်, နာ်က့ကဲဝဲမ့ၢ် အဝဲသ့ၣ်အီၤမ့ၢ်မၤဝဲဒ်လဲၣ်ဒီး တသ့ၣ်ညါဘၣ်လီၤဒီး ယတမၤအဘူးနီတဘျီအဃိန့ၣ်ဒီး ယမၤစၢ်ကွၢ်ဒီးအတဘိၣ်ဘၣ်, မ့ၢ်ကဘိၣ်ဧါ မ့ၢ်သ့ၣ်ညါဘၣ် ဟဲတဘိၣ်ဘၣ်, ယမၤစၢ်ကွၢ်လီၤ. အဝဲန့ၣ်တကီၢ်ဆံၣ်မုၢ်နီၤ တခါတကီၢ်ဆံၣ်မုၢ် ဒီရိဒ်န့ၣ် ကဲဝဲသူၣ်ဒီရိ, ပသူၣ်ဒီရိန့ၣ် တကီၢ်ဆံၣ်န့ၣ် ဝဲန့ၣ်ဘၣ်ထံၣ်န့ၢ်အလီၢ်ယါနီၤ, နာ်က့တၢ်ဟဲန့ၣ် မၤသးဒ်သိးသ့ၣ်တအါဝးတအါန့ၣ် မၤသးယမၤအီၤတဂ့ၤဒိၣ်ဘၣ်အဃိန့ၣ် ထီၣ်ဝဲန့ၣ်မၤသး အတၢ်ကအါလၢလၢဂီၢ်ဘၣ် နာ်က့န့ၣ် မ့ၢ်ထီတပှၢ်တၢၢ်န့ၣ် ယကမၤအီၤန့ၣ်အလီၢ်လီၤမး, နမ့ၢ်တမၤအါထီၣ်ဘၣ်ဒီး အဝဲလဲၤဝဲတၢ်လီၢ်တအိၣ်လၢအဂီၢ်လၢၤဘၣ်. ဝံၤဘျီန့ၣ် အဝဲအံၤန့ၣ် လူၢ်ခ့မုၢ်နီၤ, လူၢ်ခ့န့ၣ် အဝဲအံၤန့ၣ် လူၢ်ခ့န့ၣ် အဝဲ အကးထီၣ်သီသီခဲလီၤ, မ့ၢ်တဲတၢ်ကတိၤလဲၣ်န့ၣ် အကးထီၣ်သီသီခဲလီၤ, ပတမၤန့ၢ်အီၤ ပ ကဲဝဲပမၤန့ၢ်အလီၢ်တခါအံၤန့ၣ် မၤသးအဝဲကးထီၣ်တလံဒံးဘၣ်နီၤ, အဝဲလၢအခီၣ်ထံးန့ၣ် အဝဲန့ၣ် ပလူလီၤန့ၣ် တၢ်အုၣ်တၢ်ကျၢၤတၢ်အံၣ်တၢ်ဆံးမးမးလီၤ. အဝဲန့ၣ် ခဲအံၤန့ၣ် ယမၤတၢ်တခါအံၤန့ၣ် အိၣ်ဝဲဒၣ်ဒီး အဝဲတၢ်တခါအံၤန့ၣ် တၢ်ခးဒိၣ်က့လီၤ, တၢ်ခးဒိၣ်လၢသူမှဲနံၤန့ၣ်တခါအံၤ, တၢ်ကဲပလဲၤဟံးန့ၢ်က့ၤအချံ တၢ်ခါကဲဝဲလၢအီၣ်ဘဲအဃိသတးန့ၣ် ပဟံးန့ၢ်က့ၤအချံဒီးပကသူၣ်လီၤမး. အဝဲန့ၣ် မီၣ်တီၢ်ပူၤအဘ့လီၤနီၤ. ပှ့ၤဒံးပာ်ဘၣ်, လိၣ်ပှ့ၤဘၣ်, တၢ်လီၢ်ခါအံၤတလိၣ်နမၤပှ့ၤဘၣ်. လၢခိလီၤနီၤ, ဆီလီၤဘူယါအံၤန့ၣ် အံၤနသူၣ်အီၤတကိးသ့, မ့တမ့ၢ်လၢဘူတဘၣ်န့ၣ်န့ၣ် နသူၣ်အီၤတကိးသ့ တၢ်လီၢ်န့ၣ်အိၣ်ခီလီၤအံၤဖဲတကဝီၤဖိန့ၣ်ဧါ, လၢတဖျၢၣ်နမ့ၢ်သူၣ်အီၤတကိးန့ၣ်ထူၣ်ဒီး, နာ်က့ဒီးခီဖျိလၢ လၢခိၣ်ကသူၣ်တသ့အဃိန့ၣ် ဒ်သိးကသ့အဂီၢ်န့ၣ် ပမၤလၢဘူယါအံၤမး. ဒီးဘၣ်ဃးမ့ၢ်လၢနတဲမ့ၢ်လၢ မၤပှ့ၤတခါန့ၣ်န့ၣ် အနီၢ်ဃီလၢပှ့ၤတခါန့ၣ် ပကတဲဒ်လဲၣ်. တၢ်လၢပှ့ၤတခါန့ၣ်န့ၣ် အဝဲ နမၤအီၤန့ၣ်န့ၣ် အကဲဝဲတၢ်တခါန့ၣ်န့ၣ် အကဲဝဲ ပှၤတ့န့ၢ်ဝဲဒၣ်တခါန့ၣ်န့ၣ် အဝဲပှၤသူဝဲဒ်သိးတၢ်မဲတၢ်မါဂ့ၤအီၤန့ၣ် ပှၤတ့န့ၢ်အဝဲပာ် ပကတဲတ့ၢ်မးလၢအပာ်လၢတၢ်စုၣ်တၢ်ပျၢ်နီၤ တၢ်အီၤလၢ အကဲဝဲမ့ၢ်တဲဒၣ်တနံၤဂ့ၤန့ၣ်ဘၣ်သ့ ဘၣ်ဆၣ်သနာ်က့ တၢ်ဘျုးဒိၣ်လၢနမၤဒၣ်ဂ့ၤမး အဒိၣ်လီၤချ့မး ချ့နာ်က့န့ၣ် တၢ်နံၤဂ့ၤန့ၣ်ဘၣ်ဘၣ်န့ၣ်တထဲန့ၣ်ဘၣ်. အဝဲ ပမ့ၢ်ကွၢ်က့ၤလၢတၢ်အိၣ်ဆူၣ်အိၣ်ချ့တကပၤန့ၣ် ဒ်သိးနီၢ်ခိတၢ်အိၣ်မူန့ၣ် ပမ့ၢ်သူဘၣ်ပှ့ၤ, တၢ်လၢပှ့ၤန့ၣ် နသူအီၤန့ၣ်န့ၣ် နကဘၣ်သူအီၤ ပတဲအဒိတၢ်အီၣ်န့ၣ် ကဘၣ်မ့ၢ်တၢ်မ့ၢ်တၢ်ဘိလၢအဒိၣ်ထီလၢ အယံာ်မးနကအီၣ်ဘၣ်ကျါလီၤ. မ့မ့ၢ်လၢတၢ်မ့ၢ်တၢ်ဘိတစိၤလီၤဆဲန့ၣ် နမ့ၢ်သူပှ့ၤန့ၣ်န့ၣ် အကဲဝဲတပူၤဒီးတၢ်စူၣ်ဘၣ်နီၤ. နမ့ၢ်အီၣ်တၢ်စူၣ်န့ၣ် ပှၤတနီၤနီၤန့ၣ်တဲဝဲဒၣ်မး ပအီၣ်နာ်က့ ပတဘၣ်တၢ်နီတမံၤဘၣ်. ပတဘၣ်နီတမံၤဘၣ်နာ်က့န့ၣ်န့ၣ် အဝဲတဆိကမိၣ်ဝဲလၢအကဘၣ်ဖဲန့ၣ်အခါဘၣ်. အဝဲကကွၢ်ဒၣ်လၢနသးမ့ၢ်ပှၢ်ဘၣ်န့ၣ်န့ၣ် နဂံၢ်တြီဆၢမ့ၢ်စၢ်ဘၣ်န့ၣ် တၢ်စူၣ်တၢ်ပျၢ်န့ၣ်ကဲဖံးအီၣ်သးဖဲန့ၣ်အခါ, မ့တမ့ၢ်နမ့ၢ်ဆိးက့ယံာ်ယံာ်ထၢထၢန့ၣ် နမ့ၢ်ဆိးက့ယံာ်ယံာ်ထၢထၢဘၣ်န့ၣ် အဝဲ နဂံၢ်နဘါမ့ၢ်စၢ်လီၤန့ၣ် နတၢ်ဆါအိၣ်တကလုာ်န့ၣ် ကဲဖံးအီၤတၢ်စူၣ်တၢ်ပျၢ်တကလုာ်, အဝဲကဲခံကလုာ်, ခံကလုာ်အံၤန့ၣ် တဘၣ်န့ၣ်အဝဲန့ၣ် တၢ်စူၣ်တၢ်ပျၢ်န့ၣ် တအိၣ်ခံကလုာ်ဘၣ်နီၤ. နကအီၣ်ဘၣ်တၢ်မျိုးမျိုးလီၤနီၤ. အဝဲန့ၣ် အဝဲကကဲသးကလုာ်အါဘၣ်န့ၣ် တၢ်ဆါန့ၣ်အမျိုးအါဘၣ်န့ၣ် နတူၢ်တန့ၢ်လၢၤဘၣ်ဒီး ကဲထီၣ်တၢ်ဆါအံးထွဲလၢနဂီၢ်လီၤနီၤ. အခါအံၤန့ၣ် ကဲဝဲတဘၣ် ပကတဲလၢ မ့မ့ၢ်လၢဒဲကဝီၤဒီး ပှၤသူဝဲပှၤကိးလၢတဘၣ်တံၢ်လီၤမး နာ်က့တခါယၤတတံၢ်ဘၣ် ကဲဝဲလၢအသးဂၤ အကဲလၢအသးဂၤနီၤ တမ့ၢ်လၢအတံၢ်ခါဘၣ်လၢအသးဂၤ. တၢ်တခါအံၤန့ၣ် အန့ၣ်နကွၢ်အဝဲတၢ်ခါအံၤ အဝဲအသးသမူထီတၢ်ခါအံၤ အအံၤနမ့ၢ်ဒဲးအီၤဖဲအံၤန့ၣ်န့ၣ် နသူၣ်လီၤတဝီန့ၣ် နကဒဲးအီၤဘၣ်တဘျုးလၢအဝီညါ နဒဲးအီၤယါဘျီန့ၣ် အဝဲဟဲဒိကမဲာ်လီၤ. တဝီဝံၤတဝီ တဝီဝံၤတခါဃီန့ၣ် တၢ်တခါအံၤန့ၣ် နသူၣ်အီၤန့ၣ် နီၣ်ဘၣ်ယံာ်ထၢမး အခါဒီး တကီၢ်ဆံးလီၤ အဝဲအံၤပသူၣ်တဟါန့ၣ်န့ၣ် အဝဲပသူၣ်အီၤအံၤနီၤ ပသူၣ်လၢ ခဲတၢ်မညီန့ၣ် ကဲခံမညီ ပသူၣ်အီၤတမညီလၢန့ၣ်တမညီ ဘၣ်န့ၣ် ပဆဲးတဲဝဲန့ၣ် ပဆဲးဒီးဒ်အံၤ ပဆဲးတဂၢၢ်အခိၣ်ယဲၢ်ခီခီယဲၢ် အဝဲကးလီၤမ့ၢ်တုၤဘၣ်န့ၣ်န့ၣ် တၢ်တခါန့ၣ် ပကဘၣ်မၤအါထီၣ်န့ၢ်အီၤ အစုဖီၣ်မး တၢ်တၢ်ဘိဖဲတဘိ အဝဲထီၣ်ဝဲန့ၣ် ကဲကးလီၤဝဲလၢန့ၣ်ကန့ၣ်ထီၣ်ဝဲန့ၣ် ကဲဘျိးဒံးပၢ် အံၤခါကးဘျိးန့ၣ်ပၢ် အဝဲန့ၣ်ဒ်အဖီလာ်ဒ်နကွၢ်စၢ်ကွၢ်ခဲကိာ်န့ၣ် အသးလဲလဲနီၤ အခဲအံၤန့ၣ်သးထီၣ်သီသီဒ်လီၤအံၤဝဲ အသးသးအိၣ်လၢအလၢ်ကျါန့ၣ် အကဲဝဲ တကီၢ်ဆံးတခါအံၤန့ၣ် လၢအပြံလီၤခါလီၤနီၤ တမ့ၢ်လၢအသွါခါဘၣ် တမ့ၢ်လၢအသွါခါဘၣ် ဆၣ်နာ်က့ အသးမ့ၢ်အါဘၣ်န့ၣ် ကဲဝဲအပှဲၤတဲာ်လီၤမး အအံၤဘ့ဘၣ်အီၤန့ၣ် ကန့ၢ်ဒံးလီၤ က့လိ 10 ဘျဲၣ်ဒံးလီၤ ခဲအံၤဖဲလၢအသးလီၤဒီးအသးထီၣ်သီလီၤမး နာ်က့ယဆိကမိၣ်သးဒီး ကအီၣ်ဘၣ်ဒံးအီၤ တတီၤသၢ တၢ်သူၣ်တၢ်သၢလၢဟံၣ်ဖိဃီဖိဂီၢ်လၢဆိဒီး ပသူၣ်အဖျါအံၤန့ၣ် တဘျီတခီၣ်န့ၣ် ပတဲလၢပအီၣ်လၢဟံၣ်ဖိဃီဖိအဂီၢ်ဘၣ်ဆၣ်သနာ်က့န့ၣ် တဘျီတခီၣ်န့ၣ် ပုၢ်ဝဲၢ်ဟးအိၣ်သက့ၢ်သကိးန့ၣ် ပဒုးအီၣ်ဘၣ်အိၣ်က့ၤ ဒီးလၢအဂၤကျါန့ၣ် ကွၢ်လၢပမၤတၢ်ပဲာ်ပၢ်ဖီခိၣ်န့ၣ် နဝဲနၢ်ပၢၢ်ဝဲဒီး အပှ့ၤအီၣ်ယဝဲအိၣ်က့ၤ ပဆါအီၣ်ဘၣ်အိၣ်က့ၤနီၤ တၢ်တကျိတၢ်ဒိတၢ်လၢ်ကျါအံၤ ဆါဘၣ်မးမးလီၤ. မ့မ့ၢ်လၢတၢ်လီၢ်တၢ်ကျဲန့ၣ် ဖျါသ့အံၤတစဲးဖိအဃိသတးန့ၣ်န့ၣ် ပမၤအီၤဒီး ပကမၤအီၤလၢ ပကမၤအီၤလၢ အစ့ၢ်လဲၣ်ခီပညီ အကချုးလိာ်ဝဲခံအဂီၢ်န့ၣ် ပမၤအီၤတသ့ဘၣ် ဘၣ်မနုၤအဃိလဲၣ် ကဲဝဲအတဘၣ်လိာ်သးဘၣ်မး တၢ်လီၢ်အံၤမး ပအီၣ်န့ၣ်မၤသး တချုးလိာ်ခံဘၣ်န့ၣ် ပမၤအီၤလၢတဝီဂီၢ်တဝီန့ၣ် အဝဲမ့ၢ်ဂ့ၤအီၤန့ၣ်ဂ့ၤအီၤတဝီတဝီ ဘၣ်ဒီးပထဲးမ့ၢ်လၢာ်ဝဲဒီး အဝဲလၢာ်ဒီး ဘၣ်ပစးထီၣ်သူၣ်လၢသီ အအံၤတၢ်ယီၤလီၤတယီၤအံၤန့ၣ် ကဲဝဲအီၣ်လၢခံဝီလံနီၤ သၢဝီတဝီဒီးခဲအံၤ အဝဲဘိဂ့ၤအီၤဒီးလံ သ့ၣ်မဲာ်ညါတနွံခံနွံန့ၣ် အီၣ်သ့ဒီးလံ သူအီၤဘၣ်မးလီၤ သူမးတၢ်ကိၢ်ခါသူတၢ်ကၠိခါသူလီၤ တၢ်ကိၢ်ခါန့ၣ် အဝဲနသူအီၤန့ၣ် ထံတအါဘၣ်နီၤ ဒ်သိးထံကအါဂီၢ်န့ၣ် ဒ်သိးအဝဲကလၢာ်ထံကစှၤဂီၢ်န့ၣ်န့ၣ် ပဘၣ်တူၢ်ဆါသးတစဲးဖိ အဝဲအံၤလၢဟီၣ်ခိၣ်ဘ့ၣ်အဖီလာ်န့ၣ် ပဝဲကဲမးန့ၣ် ဟီၣ်ခိၣ်ဘ့ၣ်ဖီလာ်န့ၣ် ပကျီလီၤဝဲဒၣ်တကွံဒုၣ်အသံသိနီၤ တကွံဒုၣ်အသံသိန့ၣ် ပကျီလီၤဘျဲးလၢဖီလာ်ဝံၤဘီန့ၣ် ပမၤလီၤဒီးသ့ၣ်လၢ်ဃ့ ပယီဃုာ်အီၤဝံၤ ဘီန့ၣ် ပလၢ်ဘၢဟီၣ်ခိၣ်ဒ်အံၤ ပလၢ်ဘၢအီၤဝံၤဘီန့ၣ် ပဘှ့ၣ်လီၤတၢ်အ့ၣ်တၢ်ဆံး ဒ်သိးကျီၢ်အ့ၣ်ဃ့ မ့ၢ်ဂ့ၤ ဆီအ့ၣ်မ့ၢ်ဂ့ၤနီၤ ပဘှ့ၣ်လီၤပမၤအီၤန့ၣ်ဝံၤဘီန့ၣ် ပသူၣ်လီၤလၢဖီခိၣ် အဝဲနသူၣ်လၢဖီခိၣ်န့ၣ် ကဲဝဲ နလူအီၤတဖီခိၣ်န့ၣ် မ့ၢ်ကိၢ်လီၤဆါဖျဲၣ်ဆါ ဟီၣ်ခိၣ်ဘ့ၣ်ဃ့ဖျဲၣ်ဃ့ဃ့ ဃ့ဘၣ်ဆၣ်သနာ်က့လၢဖီလာ်န့ၣ် မၤသးဝဲတကွံဒုၣ်ပာ်အဃိသတးန့ၣ် အဝဲကုၢ်ကၠီၤတၢ်အဃိန့ၣ် တၢ်ဖီလာ်ထုးအီၤတၢ် အဃိန့ၣ် အဝဲနမ့ၢ်လူဘၣ်ထံမ့ၢ်စှၤဘၣ်ဆၣ်သနာ်က့လၢဖီလာ်န့ၣ် အခုၣ်ပာ်လံမး လၢတၢ်န့ၣ်အဖီခိၣ်န့ၣ် ပမၤယါန့ၣ် ပဘၣ်တူၢ်ဆါသးတစဲးဖိ တၢ်မၤခဲလၢာ်န့ၣ် ပဘၣ်တူၢ်ဆါသးလီၤနီၤ ပမ့ၢ်တတူၢ်ဆါသးဒီး အဝဲတၢ်ကဲထီၣ်န့ၢ်ပှၤတသ့ဘၣ်နီၤ အဲၣ်ဒိးသံကွၢ်ဂုၤအအိၣ်ဒံးဧါ ဘၣ်ဃးလၢ ယဆိကမိၣ်ဒီး ပှဲၤလီၤနီၤ နာ်က့သ့ၣ်န့ၣ် ကဲပကွၢ်ပထံၣ်ဘၣ်နီၤ လၢတံၤဂၤအံၤ ငါမးနီၤ လၢန့ၣ် တံၤဂၤကျိာ်န့ၣ်မ့ၢ်တၢ်လဲၢ်ဘၣ် အိၣ်တကၢၢ်ပာ်လိအါဆိလီၤ ဒီးခံမံၤမံၤန့ၣ် ကွၢ်လၢကျါလံလီၤ အဝဲသ့ၣ်တဖၣ်န့ၣ် အဝဲသ့ၣ်ဒုးအိၣ်ဒၣ်တၢ်သ့ၣ်တဖၣ်ကွၢ် လီၤတိၢ်လီၤဆီမးအဃိန့ၣ် ယအဲၣ်ဒိးသံကွၢ်သ့ၣ်တဖၣ်န့ၣ် ဒီးတၢ်ခါအံၤဒီး ယဲပှ့ၤအီၣ်တဘျီအံၤ အဝဲန့ၣ် အီၣ်တဘၣ်နီတမံၤယဲဘၣ် အဝဲန့ၣ်တမ့ၢ်လၢအပၢ်တကသံၣ်ကသီဘၣ် ပၢ်တခါလၢတဲတၢ်ဆံၣ် ဒ်အတဲမၢအသိးလီၤနီၤ အဃိန့ၣ် သုမ့ၢ်ထံၣ်ဒီးသုက comment ဖဲန့ၣ်နီၤ ဘၣ်ဃးဒီးတံၤဂၤန့ၣ် သုအဲၣ်ဒိးဟ့ၣ်ထီၣ်သ့ၣ်ညါနပၢၢ်ဒ်လဲၣ် မ့ၢ်သုအဲၣ်ဒိးဟ့ၣ်အါထီၣ်ဘၣ် knowledge ဒ်လဲၣ် ဟ့ၣ်ကွံာ်ဖးဒ်လဲၣ်နီၤ လၢအဝဲသ့ၣ်ကမၤဒၣ်ဝဲ သုမ့ၢ်အဲၣ်ဒိးသ့ၣ်ညါထီၣ်န့ၣ်နီၤ အဝဲန့ၣ် သု comment ဝဲသ့နီၤ တံၤဂၤဝဲတဲအါထီၣ်သုဖဲန့ၣ်ကဲးနီၤ ဒီးတံၤလၢနတဲအဂၤအိၣ်မံၤမံၤဒၣ် လၢသူကသံၣ်တကပၤန့ၣ် သူကသံၣ်ကသီန့ၣ် ဘၣ်ဃးလၢတၢ်သူကသံၣ်ပၤနီၤ တၢ်သူကသံၣ်အီၤန့ၣ် ဒ်သိးပတဲတၢ်ဒိ တဘျီဘျီန့ၣ် တၢ်ဖိဃာ်ကဟဲလီၤ ကအီၣ်နၤလီၤ နာ်က့န့ၣ်န့ၣ် ပတသူအီၤလၢဒ်သိးအဟဲလၢ ပှၤဆါဝဲဒၣ်လၢဝ့ၢ်ပူၤဘၣ် ဟဲလၢဒ်သိး ပှၤတဲဝဲလဲၣ် ပိလံဒီဧါ သ့ၣ်တၢ်ကျါန့ၣ်န့ၣ် တၢ်ကျါန့ၣ်ကဲပတမၤဘၣ်နီၤ ပတသူအီၤဘၣ်နီၤ ဘၣ်မနုၤအဃိလၢပတသူအီၤလဲၣ်နီၤ ပအိၣ်လၢဟံၣ်ခီၣ်ထံး ပသူအီၤဖျါယါအံၤန့ၣ် တဘျီတခီၣ်န့ၣ် ထိၣ်ဖိဆီဖိန့ၣ် ကဟဲအီၣ်ဘၣ်တၢ် ဟဲနုာ်ဘၣ်အိၣ် ဒီးခံမံၤတမံၤန့ၣ် တဘျီတခီၣ်န့ၣ် ပှၤဖိဒံဖိသၣ် ပဖိပလံၤလၢအဆံးလီၤန့ၣ် ဟဲဂဲၤလိာ်ခိၣ်လိာ်ကွဲဘၣ်အိၣ် အစုအဘျီန့ၣ် ခဲအံၤခါပံၤဘၣ်စိၤဘၣ်တၢ်ဒိတၢ်လၢ်အဃိန့ၣ် ကကဲထီၣ်ကီထီၣ်ခဲ အဃိန့ၣ်တၢ်ကျါန့ၣ် ပတသူဘၣ် အဝဲပတ့န့ၢ်ဝဲဒၣ်ကသံၣ်ဖီၣ်န့ၣ် ပတ့ဝဲဒၣ်လၢန့ဆၢၣ်လီၤနီၤ ဒ်သိးလၢ ပမၤန့ၢ်ဝဲဒၣ်ဒ်သိးလၢအဝဲန့ၣ်မး အဝဲဒ်သိးတမ့ၢ်လၢမၤသံတၢ်ဃာ်ဘၣ် ကဲတၢ်တခါန့ၣ်န့ၣ် နီၢ်စံၣ်တၢ်ဃာ်လီၤ နီၢ်ဝဲတဘျီဂီၢ်တဘျီဂီၢ်လီၤ ဒီးပမ့ၢ်လူအီၤ တသီခံသီတဘျီ ခံသီသီတဘျီန့ၣ် အဝဲတၢ်ဖိဃာ်န့ၣ်ကံမးမး ပတၢ်ဘိန့ၣ်တၢ်ဘိန့ၣ် တၢ်ဖိဃာ်အီၤတချုးဘၣ်နီၤ ပတ့န့ၢ်ဝဲဒၣ်တၢ်ဖိကသံၣ်လၢန့ဆၢၣ်န့ၣ် အဝဲဘၣ်ဃးဝဲလၢနီၢ်ဝီတပိၤ ဘၣ်န့ၣ်တအ့ဆှ့ ဘၣ်န့ၣ် ပတ့ပမၤဝဲဒၣ်ဒီး မ့မ့ၢ်လၢပမၤလၢပတီၢ်ဖုၣ်အီၤန့ၣ် ကဲဝဲဒ်သိး ဒ်သိးညါသူထံ ဘၣ်ပမၤတၢ်မိၢ်ဂံၢ်သး အံသး တကျါန့ၣ်ဘၣ်န့ၣ် ပမၤဒီးတကးသံထံနီၤ, ပယီဃုာ်အီၤဘၣ်န့ၣ် ပစူၤအီၤဖဲန့ၣ်န့ၣ် မ့ၢ်အိၣ်ဝဲဒၣ်သီ 15 သီ သ့ၣ်အမဲာ်ညါ, ဖဲန့ၣ်ဘၣ်န့ၣ် အဝဲကဲထီၣ်ဝဲဒၣ်ကသံၣ်တၢ်စူၤတခါ ဘၣ်န့ၣ် ဖးလူဝဲဒၣ်တဖိမ့ၢ်ကျါန့ၣ် အဝဲနီၣ်စံးဝဲဒၣ်တဖိခးတဘျီဂီၢ်တဘျီဂီၢ်လီၤတကျါန့ၣ်, တမ့ၢ်လၢ အမၤသံတၢ်ဃာ်ဘၣ်. အဃိသတးန့ၣ် ပမ့ၢ်အီၣ်နာ်က့န့ၣ် တကဲထီၣ်တၢ်ကီလီၤခဲဘၣ်နီၤ, ဘၣ်ဃးတၢ်တခါန့ၣ်န့ၣ် ပတ့န့ၢ်လၢန့ဆၢၣ်လီၤကသံၣ်ကဖီန့ၣ်, ပမ့ၢ်သူလၢ ဒ်သိးဖိလံဒီမတၤသ့ၣ်အီၤန့ၣ် ကဲဝဲ ပသူအီၤအသီမ့ၢ်တယံာ်မ့ၢ်တလိၣ် အတၢ်မ့ၢ်တၢ်ဘှီတၢ်ဖုၣ်ကိာ်ဖိလီၤဒီး နကပာ်လၢအယံာ်ထီၣ်တၢ် နပာ်တချုးလၢန့ၣ် အဂ့ၤအီၤလံဒီးနကဘၣ်အီၣ်ဒီး နပာ်လၢမ့ၢ်လိၣ်အကသံၣ်ဘၣ်ဒီး တၢ်မ့ၢ်တၢ်ဘှီပှၤသံနီတန့ၢ်လၢၤဘၣ်. အဃိသတးန့ၣ် ပတသူဘၣ်နီၤ, ပသူတၢ်လၢ ပတ့န့ၢ်ကသံၣ်ဖီလၢန့ဆၢၣ်လီၤ. အဂၤမး ဘၣ်ဃးလၢတၢ်မၤတခါအံၤန့ၣ် အဝဲအိၣ်ဝဲဒၣ် ယမ့ၢ်ယမၤတၢ်တခါအံၤန့ၣ် အကဲဝဲယလဲၤထီၣ်တၢ်မၤလိန့ၣ် အဝဲဘၣ်ထွဲဒၣ် ပှၤဟ့ၣ်လီၤယၤတၢ်မၤခါအံၤခံခါ, ထီၣ်ဘၣ်တၢ်မၤလိခံခါန့ၣ် အဝဲတဲတခါန့ၣ် မ့ၢ်ဒၣ်တၢ်သူၣ်တၢ်ဖျး, ခံခါတခါန့ၣ် မ့ၢ်ဒၣ်တၢ်ဘျုးတၢ်ဖှိၣ်, အဝဲန့ၣ်ကွဲးဝဲဒၣ် အိၣ်ဝဲဒၣ်လၢစဲဘူးတဘ့ၣ်နီၤ, နမ့ၢ်လဲၤလၢတၢ်ဘျုးတၢ်ဖှိၣ်လီၤ ဒ်သိးလၢထိကလိန့ၣ် အဝဲအိၣ်ဒီးစဲဘူးတဘ့ၣ်.